did you do yesterday? မုၢ်ဟါတနံၤ နမၤတၢ်မနုၤလဲၣ်. တၢ်လၢ What did you do yesterday? န့ၣ် ကဲဒၣ် မဟါတနံၤ နမၤတၢ်မနုၤလဲၣ်. ဒီးပကလဲၤကွၢ်ဒီးမၤလိသကိးနီၤ, တၢ်လၢမဟါကတနံၤ ဒီးပှၤတဲက့ၤလၢတနံၤညါအံၤနီၤ, တၢ်သံကွၢ်ဒီးတၢ်စံးဆၢန့ၣ် ကမ့ၢ်ဝဲဒၣ် past tense ခါလၢအပူၤကွံာ်ခဲလၢာ်လီၤနီၤ. ဒီးပကလဲၤကွၢ်ဒီးမၤလိသကိး မဟါတနံၤမ့ၢ်အဝဲမၤဂီၤမနုၤလဲၣ်, ဒီးအဝဲလဲၤဆူလဲၣ် အိၣ်ဖဲလဲၣ်န့ၣ်အဃိန့ၣ်ဒီး ပကလဲၤကွၢ်ဒီးမၤလိသကိး မၤလိသ့အါထီၣ်သကိးတက့ၢ်နီၤ. Hi, how are you? You look tired. Did you sleep okay last night? Hi, နအိၣ်ဆူၣ်အိၣ်ချ့ဧါ, နဖျါလီၤဘှံးလီၤ, မုၢ်ဟါတနၤနမံမုာ်စ့ဧါ. ဒီးတၢ်လၢ how are you တဘျီတခီၣ်ဒီးပ pronoun လၢ how are you, ဒီးတၢ်လၢ how are you န့ၣ် ကဲဝဲဒၣ်နအိၣ်ဆူၣ်အိၣ်ချ့ဧါ. ဒီးတၢ်လၢ you look tired န့ၣ် ကဲဝဲဒၣ်နဖျါလီၤဘှံး, ဒီး did you sleep okay last night န့ၣ် ကဲဝဲဒၣ်မဟါတနၤနမံမုာ်စ့ဧါနီၤ. ရှဲပၠးဒီးတဲရှဲထီၣ်က့ၤအခီပညီဒ်န့ၣ်တစဲးဖိနီၤ. No, I didn't. ဟၢအၢ, ယတမံဘၣ်မုာ်မုာ်ဘၣ်. တၢ်လၢ no, I didn't န့ၣ် ပဘၣ်နၢ်ပၢၢ်အီၤဒ် ယတမံဘၣ်မုာ်မုာ်ဘၣ်နီၤ. ဒီးကီၢ်လၤဝါတဘျီတခီၣ် အတဲဖုၣ်တၢ်ယါအံၤလီၤ. တဘျီတခီၣ်န့ၣ် အမ့ၢ်တဲလၢကတၢၢ်တၢၢ်န့ၣ် ကဘၣ်တဲဝဲဒၣ် no, I didn't sleep okay last night. ပမ့ၢ်တဲလၢအကျဲဂၤတဘိန့ၣ် I didn't sleep well last night. ပဘၣ်တဲအကတၢၢ်တၢၢ်ယါန့ၣ်နီၤ. ကီၢ်လၤဝါဟီဒ်တတဲဝဲကတၢၢ်တၢၢ်ယါန့ၣ်ဘၣ်, တဲဒၣ်ဝဲ no, I didn't. မုၢ်လၢပှၤကညီကျိာ်ဒီး ဟဲအၢ, ယမံတမုာ်ဘၣ် ယါန့ၣ်အပူၤလီၤနီၤ. Why? What did you do yesterday? ဘၣ်မနုၤအဃိလဲၣ်. မဟါတနံၤနမၤတၢ်မနုၤလဲၣ်. ဒီးတၢ်လၢ why ထဲတဖျၢၣ်အိၣ်လီၤန့ၣ် အခီပညီမ့ၢ်ဝဲဒၣ် ဘၣ်မနုၤအဃိလဲၣ်. What did you do yesterday န့ၣ် အခီပညီမ့ၢ်ဝဲ မဟါတနံၤနမၤတၢ်မနုၤလဲၣ်. ဒီးပှၤတဂၤန့ၣ်န့ၣ် အဝဲသံကွၢ်ဝဲဒၣ်ပှၤတဂၤ မဟါတနံၤန့ၣ် နမၤဂီၤတၢ်မနုၤမနုၤမနုၤ အဲၣ်ဒိးသ့ၣ်ညါဝဲအဃိသံကွၢ်ဝဲနီၤ. I went to a nightclub last night and danced all night. မဟါတနၤယလဲၤဆူမုၢ်နၤကရၢတၢ်လီၢ်ဒီး ယဂဲၤကလံာ်ဒီတနၤလီၤ. တၢ်လၢ I went to nightclub last night န့ၣ် အခီပညီမ့ၢ်ဝဲဒၣ် မဟါတနၤယလဲၤဆူမုၢ်နၤကရၢတၢ်လီၢ်. I danced all night န့ၣ် အကဲဝဲဒၣ် ယဂဲၤကလံာ်ဒီတနၤလီၤ. ဒီးတၢ်လၢ nightclub န့ၣ် တဘျီတခီၣ်န့ၣ် အဝဲ ပကိးလၢ nightclub စ့ၢ်ကီးလီၤ. ဒီးအနီၢ်ကီၢ်အခီပညီလၢပှၤကညီကျိာ်ဒီး မုၢ်နၤကရၢတၢ်လီၢ်နီၤ. ဒီးတၢ်လၢမုၢ်နၤကရၢတၢ်လီၢ်န့ၣ် တၢ်လၢ nightclub န့ၣ် အဝဲအိၣ်ဝဲဒၣ်ဒီးတၢ်သူၣ်ဝံၣ်သးဆၢ တၢ်ဂဲၤကလံာ်ပာ်ကဝ့ၤ အိၣ်ဝဲဒၣ်ဒီး တၢ်ဘုၣ်အီၣ်ဘုၣ်အီတၢ် တၢ်အီၣ်တကိးအီတကိး တၢ်သူၣ်ဖှံသးညီအလီၢ်တခါလီၤနီၤ. တၢ်လီၢ်လၢ nightclub န့ၣ် Oh, yeah? Did you have a good time? အိ မ့ၢ်ဧါ. နအိၣ်ဒီးတၢ်ဆၢကတီၢ်လၢအမုာ်စ့ဧါ. တၢ်လၢ oh, yeah န့ၣ် အခီပညီမ့ၢ်ဝဲဒၣ် အိ မ့ၢ်ဧါ. ဒီး did you have a good time? နအိၣ်ဒီးတၢ်ဆၢကတီၢ်လၢအမုာ်စ့ဧါ. ဒီးတဘျီတခီၣ်ပတဲလၢနအိၣ်ဒီးတၢ်ဆၢကတီၢ်လၢအဂ့ၤစ့ဧါ. အနီၢ်ကီၢ်န့ၣ် ပှၤအဲၣ်ဒိးတဲလီၤလၢ နအိၣ်ဒီးတၢ်ဘၣ်နးမုာ်စ့ဧါ, န့ၣ်ပူၤနီၤ တၢ်ဘၣ်နးမုာ်ပျီၣ်စ့ဧါ, ခီပညီလၢတၢ်ဆၢကတီၢ်ဝဲန့ၣ်န့ၣ် အနီၢ်ကီၢ်ပှၤအဲၣ်ဒိးတဲကန့ၣ်ပူၤနီၤ. I had a wonderful time, but I beat it today. ယအိၣ်ဒီးတၢ်ဆၢကတီၢ်လၢအမုာ်ဒိၣ်မးလီၤ. ဘၣ်ဆၣ်ယတူၢ်ဘၣ်က့ၤလၢတနံၤညါအံၤလီၤ. တၢ်လၢ wonderful န့ၣ် အကဲဝဲဒၣ်မုာ်ဒိၣ်မး, အခီပညီမ့ၢ်ဝဲဒၣ်မုာ်ဒိၣ်မး, ဒီးအခီပညီန့ၣ်အိၣ်တဘျုးဖျၢၣ်စ့ၢ်ကီး, ဘၣ်ဆၣ်သနာ်က့နဘၣ်ကွၢ်လၢတၢ်သံကွၢ်စံးဆၢတၢ်ကတိၤဒီကျိၤဖီခိၣ်နီၤ. အခီပညီန့ၣ် အိၣ်စ့ၢ်ကီးမုာ်ဒိၣ်မး လီၤလိၢ်လီၤလး လီၤမုာ်သူၣ်မုာ်သးလၢသးဒွဲပူၤယဲန့ၣ် အခီပညီန့ၣ်အိၣ်ဒီဒူၣ် ဘၣ်ဆၣ်သနာ်က့လၢ စဲထဲတၢ်ကတိၤဒီကျိၤတကျိၤညါအံၤအပူၤန့ၣ်နီၤ အခီပညီလိၤဒိၣ်ကတၢၢ်န့ၣ် မုာ်ဒိၣ်မး, ဒီး beat န့ၣ် အခီပညီမ့ၢ်ဝဲဒၣ်တူၢ်ဘၣ် ခိးဘၣ်, ခီပညီမဟါတနၤဒီး ဂဲၤကလံၤပာ်ကဝ့ၤ သူၣ်ဖှံသးညီဒီတနၤဒီး မုၢ်ဆါခီဘျီဒ်တူၢ်ဘၣ်ခိးဘၣ်က့ၤကၢ်န့ၣ်အပိာ်ယဲနီၤ. What time did you leave the nightclub? နဟးထီၣ်လၢမုၢ်နၤကရၢလၢပှဲၤနၣ်ရံၣ်လဲၣ်. တဘျီတခီၣ်ဒီး ပတဲစ့ၢ်ကီးလၢ နဟးထီၣ်လၢမုၢ်နၤကရၢဖဲအဆၢကတီၢ်ဖဲလဲၣ် ပတဲကၢ်န့ၣ်သ့နီၤ. ဒီးတၢ်လၢ nightclub န့ၣ် မ့ၢ်ဝဲဒၣ်မုၢ်နၤကရၢတၢ်လီၢ်တခါ, ဒီးလၢ leave တဖျၢၣ်န့ၣ် ပသူအီၤန့ၣ် သ့ဝဲဒၣ်လၢ ကျဲတဘျုးဘိညါက့နီၤ. ပသူဝဲဒၣ် leave န့ၣ် ကဲဒၣ်ဒ်သိးလၢ နမ့ၢ်ဟးထီၣ်ဒီးနပာ်တ့ၢ်ကွံာ် ပှၤတဂၤဂၤ နဟးသဒၣ်ကွံာ်ပှၤတဂၤဂၤန့ၣ် ပှၤကိးစ့ၢ်ကီးလၢ leave, ဒီးဒ်သိးလၢနမ့ၢ်ပာ်တ့ၢ်နတၢ်ဖိတၢ်လံၤ နဟးသဒၣ်နတၢ်ဖိတၢ်လံၤတခါဒီး ပှၤကိးစ့ၢ်ကီးလၢ leave, ဒီးနဟးထီၣ်ဒီးဒ်သိးလၢနကလဲၤတၢ်လီၢ် နကလဲၤတၢ်တပူၤပူၤဒီး ပှၤကိးစ့ၢ်ကီးလၢ leave လီၤနီၤ. ဘၣ်ဆၣ်သနာ်က့ နဘၣ်ကွၢ်လၢ တၢ်သံကွၢ်စံးဆၢဖီခိၣ် တၢ်ကတိၤဒီကျိာ်ဖီခိၣ်နီၤ. I left about 3 a.m. ယဟးထီၣ်ကဘၣ်ဖဲတကွၢ်မုၢ် 3 နၣ်ရံၣ်လီၤ. ဒီးတၢ်လၢ 3 a.m. န့ၣ် ကဲဝဲဒၣ်လၢအဝဲတကွၢ်မုၢ်နီၤ, တကွၢ်မုၢ် ဂီၤ ဘူးထီၣ်လၢ ဘူးလၢမုၢ်ကဝါထီၣ်ဃၣ်ဃၣ်နီၤ, ဂီၤခီ 3 နၣ်ရံၣ်ကန့ၣ်အပူၤ, ဒီးတၢ်လၢ left တဖျၢၣ်န့ၣ် ကဲဒၣ် past tense, ဒီးပမ့ၢ်သူလၢ present tense န့ၣ် ပသူဒၣ်လၢ leave နီၤ, left န့ၣ် past tense ခါလၢအပူၤကွံာ်, ခီပညီတဲဝဲဒၣ်လၢမဟါတနၤလံ အဝဲပှၤတဲက့ၤတၢ်ခါန့ၣ် ပူၤကွံာ်လံ ပှၤတဲက့ၤလၢတနံၤညါအံၤ ကန့ၣ်အပူၤ, အဃိန့ၣ်ဒီး I left at about 3 a.m. ယဟးထီၣ်ကဘၣ်ဖဲတကွၢ်မုၢ် 3 နၣ်ရံၣ်လီၤ. ကန့ၣ်လီၤ. I'm not surprised that you were tired. Which nightclub did you go to? နလီၤဘှံးန့ၣ် ယတလီၤကမၢကမၣ်ဘၣ်. နလဲၤဆူမုၢ်နၤကရၢတၢ်လီၢ်ဖဲလဲၣ်တခါလဲၣ်. တၢ်လၢ which nightclub ဒီးကဲဝဲမုၢ်နၤကရၢတၢ်လီၢ်ဖဲလဲၣ်တခါ. ဒီး I'm not surprised န့ၣ်ကဲဝဲဒၣ် ယတလီၤကမၢကမၣ်ဘၣ်. You're tired ဒီးကဲဝဲနလီၤဘှံး နဖျါလီၤဘှံး ယန့ၣ်အပူၤ. ဒီးကနီၣ်ဘၣ်လၢ ကၠီလၢအဒိဒီးဂၤမူအတဲကလၤဝါခဲန့ၣ်တဖျၢၣ်နီၤ, အတဲဒၣ် nothing surprise တၢ်လီၤကမၢကမၣ်တအိၣ်နီတမံၤဘၣ်. တၢ်တဖျၢၣ်ခီန့ၣ် အကဲဒၣ် I'm not surprised ယတလီၤကမၢကမၣ်ဘၣ်နီၤ. အဃိန့ၣ်ဒီး ပမ့ၢ်နၢ်ဟူပှၤတဲကလၤဝါဒီး ပဘၣ်ပာ်သူၣ်ပာ်သး ပဘၣ်တိၢ်နီၣ်အီၤစ့ၢ်ကီးနီၤ. Fantastic. It's on Ontario Street. It's really nice. ဂ့ၤဒိၣ်မး, အဝဲန့ၣ်အိၣ်ဖဲ Ontario ကျဲလီၤ. တၢ်အဝဲန့ၣ်မုာ်ဒိၣ်မးလီၤ. ဒီးတၢ်လၢ fantastic န့ၣ် အခီပညီမ့ၢ်ဝဲဒၣ် ဂ့ၤဒိၣ်မး, ဒ်သိးကလၤဝါန့ၣ်တဲဝဲလၢကလၤဝါဖျၢၣ်လၢအဂၤန့ၣ်တဲဒၣ် very good, great အခီပညီကန့ၣ်အပူၤ, ဒီး it's on Ontario Street န့ၣ် ကဲဝဲဒၣ်ဒ်သိးလၢအဝဲအိၣ်ဝဲဒၣ်လၢ Ontario ကျဲ, ဒီး it's really nice န့ၣ်ခီန့ၣ် ကဲဝဲဒၣ်ဒ်သိးလၢ တၢ်တခါန့ၣ်မုာ်ဒိၣ်မး, ခီပညီဒ်သိးလၢမုၢ်နၤကရၢတၢ်လီၢ် တၢ်တူၢ်လိာ်ခိၣ်ဆၢလီၢ်တခါန့ၣ် အမုာ်ဒိၣ်မး ဂ့ၤဒိၣ်မး ကန့ၣ်အပူၤနီၤ. Traveling by air. တၢ်လဲၤတၢ်က့ၤလၢကလံၤကျဲ, တၢ်လၢ traveling by air န့ၣ် အကဲဝဲဒၣ် တၢ်လဲၤတၢ်က့ၤလၢကလံၤကျဲတကပၤ, တၢ်လဲၤတၢ်က့ၤလၢကလံၤကျဲန့ၣ် ပမ့ၢ်တဲလိၤလိၤန့ၣ် တၢ်ဟးဒီးကဘီယူၤနီၤ, ဒီးပကမၤလိသ့အါထီၣ်စ့ၢ်ကီးပသးဘၣ်ဃးလၢ တၢ်ဟးတၢ်လဲၤလၢပှၤထံပှၤကီၢ် တၢ်ဟးဒီးကဘီယူၤ တၢ်ဟးလၢကျဲလၢကပူၤအဂ့ၢ်အကျိၤတဆံးတက့ၢ်နီၤ. Do I check in here for Air Canada to Mexico? ယကဘၣ်ပာ်ဖျါထီၣ်သးဖဲအံၤ လၢ Canada ကဘီယူၤ လဲၤဆူ Mexico ဧါ. ဒီးတၢ်လၢ check in here ဒီး အကဲဝဲဒၣ်ပာ်ဖျါထီၣ်သး ဆဲးပနီၣ်လီၤမံၤနီၤ, ခီပညီဒ်သိးလၢနကလဲၤတၢ်လၢအယံၤ နကလဲၤဒီးကဘီယူၤန့ၣ် နကဘၣ် အဆိကတၢၢ်န့ၣ် နဘၣ်လဲၤပာ်ဖျါထီၣ်သး ဘၣ်လဲၤဆဲးလီၤမံၤ, ဒီးတၢ်လၢ check in န့ၣ် အိၣ်စ့ၢ်ကီးလၢကဲဒၣ်နကလဲၤထံၣ်လိာ်ကသံၣ်သရၣ်, ဒီးအဝဲတချုးနထံၣ်လိာ်ကသံၣ်သရၣ်န့ၣ် နကဘၣ်လဲၤပာ်ဖျါထီၣ်သး ဆဲးလီၤမံၤ လၢတၢ်မဲာ်ညါ ပှၤကိးလၢ front desk check in အလီၢ် ဖဲန့ၣ်အိၣ်စ့ၢ်ကီးတခါနီၤ, နကဘၣ်နၢ်ပၢၢ်, ဒီးတၢ်လၢ Air Canada to Mexico, Air Canada to Mexico န့ၣ် ကဲဝဲဒၣ်ဒ်သိးလၢကဘီယူၤ လၢကီၢ် Canada လဲၤဆူ Mexico ကန့ၣ်အပူၤနီၤ, အဃိန့ၣ် ပဘၣ်နၢ်ပၢၢ် တၢ်လၢကလၤဝါန့ၣ် တဘျီတခီၣ်န့ၣ် ပကတဲလိၤလိၤန့ၣ် ပတဲတန့ၢ်ကိးထံၣ်ဒဲးဘၣ်, နာ်က့ပဘၣ်တဲဒ်သိးပှၤနၢ်ပၢၢ်အီၤသ့ ကန့ၣ်အပူၤနီၤ. Do you already have your ticket? နလံာ်အုၣ်သးအိၣ်ပာ်လံဧါ. တၢ်လၢ Do you already have your ticket? ဒီးကဲဒၣ်နလံာ်အုၣ်သးအိၣ်ပာ်လံဧါ. တၢ်လၢနလံာ်အုၣ်သးန့ၣ် ကဲဒၣ် ticket န့ၣ် နကဘၣ်လဲၤပှ့ၤန့ၣ်နီၤ. ဒ်သိးနကလဲၤတၢ်က့ၤတၢ်န့ၣ် ဒ်သိးနကဒိးကဘီယူၤန့ၣ် နကဘၣ်လဲၤပှ့ၤန့ၢ် ticket, ဒီးဒ်သိးတဘျီတခီၣ် နကလဲၤကွၢ်ဘူၣ်ကွၢ်ပှဲၤနာ်က့ နဘၣ်ပှ့ၤန့ၢ် ticket အိၣ်က့ၤ. Ticket န့ၣ် ကဲဒၣ်လံာ်အုၣ်သးတကလုာ်လၢနလဲၤပှ့ၤန့ၢ်ပာ်လၢနတၢ်လဲၤတၢ်က့ၤအဂီၢ် နကလဲၤပျီၣ်လဲၤပၢ်အဂီၢ်န့ၣ် အခီပညီနဘၣ်ပှ့ၤန့ၢ်ပာ် ticket နီၤ. Ticket န့ၣ် အကဲလီၤလံာ်အုၣ်သးတကလုာ်လီၤနီၤ. Yes, here you are. မ့ၢ်, ဖဲအံၤ, နကွၢ်သ့. တၢ်လၢ here you are န့ၣ် အကဲဒၣ်ဒ်သိးလၢပှၤသံကွၢ် ticket မ့ၢ်ကီးနီၤ, ပှၤသံကွၢ် ticket ဒီးအခီပညီဟ့ၣ်လီၤပှၤတဂၤန့ၣ် ticket ဒီး ဟ့ၣ်ဝဲတၢ်ခွဲးတၢ်ယာ်လၢပှၤတဂၤန့ၣ်ကကွၢ် ticket န့ၣ် အခီပညီနဟ့ၣ်လီၤ နမ့ၢ်ဟ့ၣ်လီၤပှၤတဂၤဂၤတၢ်န့ၣ် ကလီၤဝါန့ၣ် တၢ်လၢနမ့ၢ်ဟ့ၣ်လီၤပှၤတဂၤဂၤတၢ်န့ၣ် အဝဲ နတဲလီၤ here you are. အခီပညီနဟ့ၣ်အီၣ်ပှၤတၢ်မ့ၢ်ဂ့ၤ နတဲလၢ here you are, နဟ့ၣ်လီၤဝဲဒၣ်ပှၤလံာ်အုၣ်သးမ့ၢ်ဂ့ၤ, နဟ့ၣ်လီၤပှၤလၢနခိၣ်ဂီၤမ့ၢ်ဂ့ၤ, နဟ့ၣ်လီၤပှၤမ့ၢ်အဲၣ်ဒိးကွၢ်နတၢ် နဟ့ၣ်လီၤန့ၣ် နတဲလီၤ here you are. အခီပညီန့ၣ် နကဘၣ်နၢ်ပၢၢ်အီၤကအံၤနီၤ. တဘျီတခီၣ်န့ၣ် နကျိာ်ထံအီၤတလိၤကိးထံၣ်ဒဲး ဘၣ်ဆၣ်သနာ်က့န့ၣ် နဘၣ်နၢ်ပၢၢ်လၢ နအၢၣ်လီၤတူၢ်လိာ်လၢပှၤကကွၢ်နတၢ် နဟ့ၣ်လီၤပှၤတၢ် ကန့ၣ်အပူၤ. Thank you. Can you put your luggage up here, please? တၢ်ဘျုး, နပာ်ထီၣ်နထၢၣ်ဖဲအံၤသ့ဧါ, ဝံသးစူၤ. တၢ်လၢ luggage န့ၣ် အကဲဝဲဒၣ် ထၢၣ်ဖးဒိၣ်တကလုာ်လၢပှၤဟးဒိးကဘီယူၤပှၤဟးကၠီအီၤနီၤ. Sure, I have three suitcases. သ့လီၤ, ယအိၣ်ဒီးထၢၣ် suitcase သၢဖျၢၣ်လီၤ. တၢ်လၢ sure န့ၣ် အခီပညီမ့ၢ်ဝဲသ့လီၤ. ဒီး I have three suitcases န့ၣ် အခီပညီမ့ၢ်ဝဲ ယအိၣ်ဒီးထၢၣ် suitcase သၢဖျၢၣ်လီၤ. တၢ်လၢ suitcase န့ၣ် အကဲဝဲဒၣ်ထၢၣ်ဖးဒိၣ်တကလုာ်, ထၢၣ်ဖးဒိၣ်ဒ်သိး luggage လီၤ. အကဲဝဲဒၣ်ပှၤဟးကၠီလၢပှၤဟးကၠီလၢပှၤဟးဒိးကဘီယူၤနီၤ. We only allow two pieces. You'll have to pay an extra charge. ပတူၢ်လိာ်ဒၣ်ထဲခံဖျၢၣ်ဧိၤလီၤ. နကဘၣ်ဟ့ၣ်ဒိၣ်ထီၣ်အလဲတစဲးလီၤ. တၢ်လၢ allow only two pieces ဒီး အကဲဝဲပှၤတဂၤန့ၣ် ပှၤတူၢ်လိာ်ဒၣ်ထၢၣ်န့ၣ်ဒၣ်ထဲခံဖျၢၣ်လီၤနီၤ. ဒီး you have to pay extra charge ဒီး ကဲဒၣ်ဒ်သိး ခီပညီပှၤတဂၤန့ၣ် အထၢၣ်သၢဖျၢၣ်ဒီး ကဘၣ်ဟ့ၣ်ဒိၣ်ထီၣ်ဝဲဒၣ်အလဲတစဲးယနီၤ. ပှၤကဃ့ဒိၣ်ထီၣ်အလဲတစဲး, မ့မ့ၢ်ထၢၣ်ခံဖျၢၣ်အီၤဒီး အလဲကဆ့တကဲး, ထၢၣ်သၢဖျၢၣ်လီၤန့ၣ် အလဲကဘၣ်ဒိၣ်ထီၣ်တစဲး, အဲၣ်ဒိးတဲဒၣ်ကန့ၣ်အဃိနီၤ. Oh, I can carry this one with me? အိ, တၢ်တဖျၢၣ်အံၤ ယဝံဃာ်အီၤလၢယလိၤသ့ဧါ. ဒီးအဝဲတဲဒၣ်လၢထၢၣ်န့ၣ် ခီပညီန့ၣ် ခံဖျၢၣ်န့ၣ် ကဆှၢဒၣ်လၢတၢ်ပာ်ထၢၣ်အလီၢ်, ဒီးအဝဲတဖျၢၣ်န့ၣ် ကဝံဒၣ်လၢအလိၤမ့ၢ်သ့ဧါ, အဃိန့ၣ် အဝဲသံကွၢ်ဝဲကန့ၣ်နီၤ. No, I'm sorry. It won't fit under your seat. That's $45. ဟၢအၢ, ယသးတမုာ်ဘၣ်. ထၢၣ်န့ၣ်တဘၣ်လိၣ်အသးဒီးနခံဆ့ၣ်နီၤအဖီလာ်ဘၣ်. တၢ်အဝဲန့ၣ် 45 ဒီးလၣ်. ဒီးတၢ်လၢ I'm sorry ဒီး ယသးတမုာ်ဘၣ်. ဒီး it won't fit under your seat ဒီး ကဲဝဲဒၣ် တၢ်တခါန့ၣ်ဒီး ကဲဒၣ်ထၢၣ်, ထၢၣ်တခါန့ၣ်ဟီန့ၣ် ကဲဝဲဒၣ်အတဘၣ်လိၣ်ဒီးနခံဆ့ၣ်နီၤဖီလာ်ဘၣ်. ခီပညီနခံဆ့ၣ်နီၤဖီလာ်ဟိအံၤယဲန့ၣ်အပူၤယဲနီၤ. ဒီး that's 45 dollar ဒီး အကဲဝဲဒၣ် တၢ်အဝဲန့ၣ် 45 ဒီးလၣ်နီၤ. ကန့ၣ်လီၤနီၤ, ရှဲပၠးထီၣ်ခီပညီဒ်န့ၣ်တစဲးဖိ. Here you are. အအံၤနီၤ, တၢ်လၢကလီၤဝါန့ၣ် အဝဲမ့ၢ်ဟ့ၣ်လီၤတၢ်တမံၤမံၤန့ၣ် အဝဲတဲဝဲလၢ here you are. ပတဲတၢ်ဒိဒ်သိး နမ့ၢ်ဟ့ၣ်လီၤပှၤစ့မ့ၢ်ဂ့ၤ, နဟ့ၣ်လီၤပှၤတၢ်ဖိတၢ်လံၤတခါခါမ့ၢ်ဂ့ၤ, နဟ့ၣ်လီၤပှၤတၢ်ကူတၢ်ကၤမ့ၢ်ဂ့ၤန့ၣ် တဲ here you are န့ၣ် အခီပညီ အဲၣ်ဒိးတဲဝဲအအံၤနီၤ, စ့, အအံၤနီၤ, တၢ်ကူတၢ်ကၤ, အအံၤနီၤ, တၢ်အီၣ်တၢ်အီ, ပတဲဒိ နမ့ၢ်ဟ့ၣ်လီၤတၢ်တမံၤဂ့ၤတမံၤဂ့ၤန့ၣ် နတဲလီၤ here you are န့ၣ် အဝဲပှၤနၢ်ပၢၢ်လီၤ. Thank you. You can choose your seat, a window seat or aisle seat. တၢ်ဘျုး, နဃုထၢနခံဆ့ၣ်နီၤသ့လံ. ပဲတြီခံဆ့ၣ်နီၤဧါ, မ့တမ့ၢ်တၢ်ကိးပူၤခံဆ့ၣ်နီၤဧါ. တၢ်လၢ window seat ဒီး ကဲဝဲဒၣ်ကဘီယူၤ, ကဲဒၣ်ပှၤဒိးကဘီယူၤဆ့ၣ်နီၤလၢအဘူးဒီး ပဲတြီ, ပဲတြီဖိတကပၤနီၤ. ဒီးမ့မ့ၢ်ဝဲဒၣ်လၢ IOC ဟီန့ၣ် ကဲဒၣ်ဒ်သိးလၢ 20 နၣ်ရံၣ်လၢအိၣ်ဒၣ်လၢတၢ်ကိးပူၤတကပၤနီၤ. အဝဲညီနုၢ်ကဘီယူၤ ပှၤဒိးကဘီယူၤ ပှၤဆ့ၣ်နီၤဝဲဒၣ်ခံပၤခံပၤနီၤ, တကပၤန့ၣ် 20 နၣ်ရံၣ်အိၣ်ဒၣ်တဂ့ၤ, ပှၤဆ့ၣ်နီၤဝဲဒၣ်သ့ဝဲဒၣ်သၢဂၤ, ဒီးအဝဲလၢအိၣ်ဒၣ်လၢပဲတြီတကပၤ ဒီးအိၣ်ဒၣ်လၢတၢ်ကိးတကပၤ ဒီးပှၤအိၣ်စ့ၢ်ကီးလၢတၢ်ခၢၣ်သးတဂၤဒ်နီၤ. ရှဲပၠးအါထီၣ်ဒ်န့ၣ်တစဲးဖိ. I'd like a window seat, please. ယဘၣ်သးပဲတြီခံဆ့ၣ်နီၤလီၤ ဝံသးစူၤ. ပှၤတဂၤအံၤဘၣ်သးဝဲဒၣ် ခံဆ့ၣ်နီၤလၢအိၣ်ဘူးဒီးပဲတြီတကပၤနီၤ. သးလၢကဘီယူၤနဒိးအီၤန့ၣ် နမ့ၢ်ဆ့ၣ်နီၤလၢအိၣ်ဘူးဒီးပဲတြီတကပၤန့ၣ် တဘျီတခီၣ်နကွၢ်လီၤသးဆူတၢ်ချၢန့ၣ် ပှၤဖျါဃံလၤမး ဖျါကစၢၢ် ဖျါကလိ ဖျါခူဖျါဝ့ၢ်, တဘျီတခီၣ်နဒိးကဘီယူၤလၢအဝဲအိၣ်ဒီးပဲတြီန့ၣ် နဒိတၢ်ဂီၤညီစ့ၢ်ကီးနီၤ. အဃိန့ၣ် ယၤဒ်ယဒိးကဘီယူၤမုာ်လၢအိၣ်ဒီးပဲတြီ အိၣ်ဘူးဒီးပဲတြီတကပၤလီၤနီၤ. Fine. Seat 15A. Here are your ticket and your boarding pass. Enjoy your flight. ဂ့ၤလံ, ခံဆ့ၣ်နီၤ 15 A, ဖဲအံၤ န ticket ဒီးန boarding pass လီၤ. လဲၤဒိးကဘီယူၤမုာ်မုာ်တက့ၢ်. ဒီးတၢ်လၢ fine န့ၣ် ကဲဒၣ်ဂ့ၤလံ, ဒီး seat 15A ဒီး အကဲဒၣ်ကဘီယူၤနီၣ်ဂံၢ် 15, 15 A ယဲ. ဘျီန့ၣ်ဒီး here your ticket and your boarding pass. ဒီးတၢ်လၢအဝဲဒၣ် ticket န့ၣ် မ့ၢ်ဝဲဒၣ် လံာ်အုၣ်သးတကလုာ်လၢနပှ့ၤပာ်ဆိလၢ internet online နပှ့ၤပာ် ပတဲဒၣ်ဒိတချုးလၢနလဲၤဒံးဘၣ်န့ၣ် နပှ့ၤဆိပာ်အီၤ ဒီလါခံလါသၢလါန့ၣ်နီၤ. အဃိန့ၣ်ဒီးတၢ်လၢ boarding pass တခါန့ၣ် ကဲဒၣ်လံာ်အုၣ်သးတခါက့ၤလီၤ လၢနလဲၤခီဂာ်ဒၣ်ကဘီယူၤကြီ ဒီးနလဲၤထုးထီၣ်ဖဲကဘီယူၤကြီဖဲန့ၣ်လီၤနီၤ. ဒီး enjoy your flight ဒီး flight ဒီးကဲကဘီယူၤလီၤ. Enjoy ဒီးကဲဒၣ်မုာ်မုာ်လီၤ. အခီပညီ enjoy your flight န့ၣ် အခီပညီန့ၣ် မ့ၢ်ဝဲဒၣ်လဲၤဒိးကဘီယူၤမုာ်မုာ်နီၤ. ဒီးတဟါညါအံၤဒီးပမၤလိဒၣ်ပှဲၤအံၤလီၤ. တဟါညါအံၤဒုးပမၤလိဒၣ်ခံခါလီၤ. အပူၤကွံာ်ဒုးပမၤလိတနွံသၢခါ, တနွံညါအံၤ ခီဖျိလၢတၢ်ကၢၣ်တၢ်ကျူတၢ်ဂံၢ်စၢ်ဘါစၢ်အဃိန့ၣ်ဒီး ယမၤန့ၢ်ဒၣ်ခံခါလီၤ. အဃိန့ၣ်ဒီး ပမုၢ်လၢ်စ့ၢ်ကီးလၢပှၤလၢတဆီၣ်န့ၢ်ဒံးယၤ subscribe သ့ၣ်တဖၣ် ကဆီၣ်န့ၢ်ယၤ subscribe ဒီးခါဆူညါဒီးပကမၤဂ့ၤထီၣ်ဒံးတဆီဘၣ်တဆီ, တၢ်မၤလိဒုးကဟဲအါဆူမဲာ်ညါ ကဂ့ၤထီၣ်ဆူမဲာ်ညါ. အဃိန့ၣ်ဒီးပှၤလၢတဆီၣ်န့ၢ်ယၤ subscribe သ့ၣ်တဖၣ် ပမုၢ်လၢ်လၢကဟ့ၣ်ဂံၢ်ဟ့ၣ်ဘါဒီးဆီၣ်န့ၢ်ယၤ subscribe နီၤ. တၢ်ဘျုး.